ဂီၤလၢအဂ့ၤ, ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တဂီၤညါအံၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါ ပကိးဝဲဒၣ်အမံၤလၢ Thairath Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ်ဖဲယပာ်ဖျါထီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤန့ၣ်လီၤ. အဝဲန့ၣ်လၢ KIC ပာ်ဖျါဝဲဒၣ်န့ၣ် လၢကညီတကပၤနီၤအတၢ်ပာ်ဖျါ, ဘၣ်ဆၣ်နာ်က့ဒီး တၢ်ကစီၣ်လၢ Thairath Online တခါအံၤန့ၣ် လၢယိၤတကပၤအတၢ်ပာ်ဖျါနီၤ ကပာ်ဖျါဝဲဒၣ်ဒ်လဲၣ် ပကလဲၤကွၢ်သကိးတက့ၢ်. တၢ်ကစီၣ်အခိၣ်တီကွဲးလီၤဝဲဒၣ် ชายแดนระอุ พม่ากะเหรี่ยงรบเดือด กระสุนตกฝั่งไทย ชาวบ้านเจ็บสาม နီၤ ကွဲးလီၤဝဲဒၣ်ဖဲ 17 2 2022 နီၤ တၢ်ဆၢကတီၢ်ဖဲမုၢ်ဂီၤ 1 နၣ်ရံၣ်န့ၣ်လီၤ. တဲဝဲဒၣ်ဒ်အံၤ နီၤ ထံဆၢကီၢ်ဆၢန့ၣ် တၢ်ဟဲကိၢ်လူးထီၣ်တဘျီကဒီးလံ တဲဝဲ, ခီဖျိလၢပယီၤဒီးကညီသ့ၣ်တဖၣ်န့ၣ် ခးလီၤအသးနးမး, ဒီးဝံၤဘျီန့ၣ်ဒီး တဲဝဲဒၣ်ကျိချံန့ၣ် ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ နီၤ ဒီးဘၣ်ဒိဝဲဒၣ် ပှၤလၢအိၣ်လၢယိၤကီၢ်တကပၤသၢဂၤန့ၣ်လီၤ. အဝဲန့ၣ် Thairath Online ကွဲးဝဲဒၣ် အတၢ်ကစီၣ်ခိၣ်တီန့ၣ်ဒ်န့ၣ် နီၤ ဘၣ်မနုၤဃိသတးလဲၣ် လၢယဘၣ်ဟံးန့ၢ်လၢ Thairath Online ပာ်ဖျါထီၣ်ဝဲဒၣ်လဲၣ် နီၤ ယိၤတၢ်ကစီၣ်ကွဲးဝဲဒၣ်တၢ်ဒုးဖဲမဟါတနံၤန့ၣ် အိၣ်တဘျုးခါညါ နီၤ ယဟံးန့ၢ်လၢတၢ်တခါအံၤကွဲးဝဲဒၣ်ထီတစဲးဖိ ဒီးကွဲးဝဲဒၣ်လၢပှဲၤတစဲးဖိ နီၤ အဃိသတးဒီးန့ၣ်ဒီး ယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်စ့ၢ်ကီးလၢယိၤအတၢ်ကစီၣ်တဖၣ်န့ၣ် ပာ်ဖျါဝဲဒၣ်ဒ်လဲၣ်န့ၣ်လီၤ. ဖဲမဟါန့ၣ် ပကနၣ်ဘၣ်လၢ ကညီတၢ်ကစီၣ်လံ နီၤ တနံၤညါပကဟဲကွၢ်ကဒီးလၢ ယိၤအတၢ်ကစီၣ်န့ၣ်လီၤ. တဲဝဲဒၣ်ဒ်အံၤ နီၤ ပယီၤသုးတၢ်ကစီၣ်ခိၣ်တီဖီလာ်နီၤ အဝဲအံၤန့ၣ် ပယီၤသုး ခးလီၤဝဲဒၣ်အသး ဒီးသုးပာ်ဖှိၣ်ကီၢ်သူလ့ၤအသုးသ့ၣ်တဖၣ် လၢအအိၣ်လိၤလီၤအသးဒီး အဝဲဝ့ၢ်မဲၢ်ဆီးအတၢ်ပၢ သီတနံၤကျၢၤ တဲဝဲဒၣ်ဒ်န့ၣ် နီၤ ကျိသ့ၣ်တဖၣ်န့ၣ်သီၣ် ဝံၤဘျီန့ၣ်ဒီး ဝံၤဘျီန့ၣ် တဲဝဲဒၣ်လၢမ့ၣ်ပိၢ်သ့ၣ်တဖၣ် ကျိဖးဒိၣ်လီၤတဲာ်သ့ၣ်တဖၣ်န့ၣ်ဒီး သီၣ်မးတကုကစၢၢ်ကလိသ့ၣ်တဖၣ်န့ၣ် အခီၣ်ထံးလီၤ တဲဝဲဒၣ်ဒ်န့ၣ် ဒီးဝံၤဘျီန့ၣ်ဒီး ကျိချံန့ၣ်လၢမတၤအအိၣ်တကပၤလဲၣ် တဲတဘၣ်ဘၣ် နီၤ ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ ဝံၤဘျီန့ၣ်ဒီး ဒုးကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံး ပှၤအိၣ်လၢယိၤကီၢ်သ့ၣ်တဖၣ်န့ၣ်သၢဂၤ ဒီးပှၤသဝီဖိသ့ၣ်တဖၣ်န့ၣ်ဒီး ကတဲာ်ကတီၤအသးလၢကဘၣ်စံၣ် ပူၤဖျဲးကွံာ်အသး နီၤ မ့မ့ၢ်လၢယိၤအဘံၣ်အဘၢယိၤသုးတကပၤန့ၣ် ဘၣ်အိၣ်ခိးကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်န့ၣ် တဲာ်နံၤတဲာ်နၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီအဖီလာ် နီၤ အဝဲန့ၣ်ဒီးပသ့ၣ်ညါဘၣ်လီၤ နီၤ လၢယိၤတၢ်ကစီၣ်ဒီးကွဲးဝဲဒၣ်လီၤတံၢ်လီၤ လၢတၢ်ခးလီၤသးဖဲမဟါတနံၤန့ၣ် မ့ၢ်တၢ်ခးလၢ ဖးဆူၣ်တကပၤညါ နီၤ လၢဝ့ၢ်မဲၢ်ဆီး ထံဝါခီလၢန့ၣ်တကပၤ တဲဝဲဒၣ်ဒ်န့ၣ် နီၤ အဃိသတးန့ၣ်ဒီး ကျိချံပှၤသၣ်သ့ၣ်တဖၣ်လီၤတဲာ်န့ၣ် တဲဝဲဒၣ်တထြုးမးကစၢၢ်ကလိန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲမဟါတနံၤ 16 သီ တၢ်ဆၢကတီၢ်မုၢ်ဃ့ၢ်လီၤ 4 နၣ်ရံၣ် မုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ်ခါန့ၣ် တဲဝဲဒၣ်လၢပှၤမၤတၢ်ကစီၣ်လၢဝ့ၢ်မဲၢ်ဆီးပူၤ လၢကီၢ်ဆၢလၢဝ့ၢ်မဲၢ်ဆီးန့ၣ် ပာ်ဖျါထီၣ်ဝဲဒၣ် နီၤ လၢကညီသုးသ့ၣ်တဖၣ် ကညီသုးပာ်ဖှိၣ်သ့ၣ်တဖၣ်န့ၣ် အသုဝဲလဲၤဝဲနုာ်ခးဝဲဒၣ် ပယီၤသုးသ့ၣ်တဖၣ် လၢအသုဝဲ ပယီၤသုးသ့ၣ်တဖၣ်န့ၣ် ဆီလီၤဝဲဒၣ်အသုးတၢ်လီၢ်န့ၣ် ဖဲဖလူဖိ နီၤ မၠၣ်ဝတံၣ် အတၢ်ပၢတဲဝဲဒၣ်ဒ်န့ၣ် လၢအအိၣ်လိၤလီၤဝဲဒၣ်အသးဒီးသဝီန့ၣ် ပကိးဝဲဒၣ်လၢယိၤကီၢ်န့ၣ် แม่กลเกณฑ์ หมู่ที่ 9 ตำบลมหาวัน อำเภอแม่สอด จังหวัดตาก နီၤ တၢ်လီၢ်ဝဲန့ၣ် ယလဲၤတုၤကစီၣ်ဒီး နီၤ တဲဝဲဒၣ်လၢကညီသုးန့ၣ် လဲၤခးဝဲဒၣ်ပယီၤသုး လၢအအိၣ်ဆီလီၤဝဲဒၣ်အသးဖဲ ဖလူဖိအတၢ်ပၢန့ၣ် ဖဲမဟါတနံၤ မုၢ်ဃ့ၢ်လီၤ 4 နၣ်ရံၣ် နီၤ မ့မ့ၢ်လၢကညီတၢ်ကစီၣ်န့ၣ်ဒီး တဲဝဲဒၣ်လၢခးလီၤသး စးထီၣ်လၢမဟါတနံၤ မုၢ်ဂီၤခီလံ နီၤ မုၢ်ဂီၤခီဂ့ၤ မုၢ်ဃ့ၢ်လီၤ 4 နၣ်ရံၣ်ဂ့ၤ တၢ်လၢပဘၣ်သ့ၣ်ညါန့ၣ် နီၤ ခံခီခံကပၤလၢာ်န့ၣ် ခးလီၤသးဖဲမဟါတနံၤန့ၣ် အဃိသတးဒီးန့ၣ် တဲဝဲဒၣ်ဒ်အံၤ တဲဝဲတၢ်ခးလီၤသးန့ၣ် စးထီၣ်ဝဲဒၣ်ဖဲ မုၢ်ဃ့ၢ်လီၤဖဲမဟါတနံၤ နီၤ သုးခံကပၤလၢာ် အခီပညီပယီၤသုးဒီးကညီသုးခံကပၤလၢာ်န့ၣ် ခးလီၤဝဲဒၣ်အသးဒီးကျိလၢအဒိၣ်သ့ၣ်တဖၣ်န့ၣ် နၤခးဃီၤ ယၤခးဃီၤ နၤခးဃီၤ ယၤခးဃီၤ ခံကပၤလၢာ်န့ၣ် တဲဝဲဒၣ် နီၤ ဒီးတုၤမ့ၢ်လၢဘၣ်တၢ်ခးပယီၤသုးန့ၣ် တၢ်ကစီၣ်တဲဝဲဒၣ်လၢဘၣ်တၢ်ကဝီၤတံၢ်ဃာ်အီၤ နီၤ ဘၣ်တၢ်ကဝီၤတံၢ်ဃာ်အီၤလီၤန့ၣ် ဘၣ်တၢ်ခးစုထံးလီၤအသုဝဲသ့ၣ်တဖၣ်န့ၣ် ကျုၤကျါ ကျုၤကျါကလး ဝးဝးကလး နီၤ ဖဲပယီၤသုးကလၢၤအိၣ်တၢ်လီၢ်ဖဲ ဖလူဖိအတၢ်ပၢန့ၣ် တဲဝဲဒၣ် နီၤ ဘၣ်တၢ်ခးလီၤအသုဝဲသ့ၣ်တဖၣ်န့ၣ် လၢတၢ်လီၢ်ကိးကပၤဒဲး နီၤ ကျိဖးဒိၣ်သ့ၣ်တဖၣ်န့ၣ် သီၣ်တထြုးမးကစၢၢ်ကလိသ့ၣ်တဖၣ်န့ၣ်လီၤ. ဒီးဝံၤဘျီန့ၣ် ပှၤပယီၤသုးသ့ၣ်တဖၣ်န့ၣ် ကနၣ်ဝဲဒၣ်လၢအတၢ်ဒုးအဆင်တပြေလၢၤဘၣ်နီၤ, ဆင်တပြေလၢၤဘၣ်. ဘၣ်မတၤဒ်လဲၣ် ဘၣ်တၢ်ဟဲကဝီၤတံၢ်ခးအီၤထုးထုးထုးတဘၢဘၢန့ၣ်ညါန့ၣ် အဝဲဃ့ဝဲဒၣ်တၢ်မၤစၢၤနီၤ, ဃ့ဝဲဒၣ်တၢ်မၤစၢၤလၢပှၤကခးကၠိလီၤန့ၢ်အီၤ ကျိဖးဒိၣ် 120 မမ တဲဝဲဒၣ်ဒ်န့ၣ်နီၤ. အဃိသတးဒီးတုၤမ့ၢ်လၢပယီၤသုးလၢအိၣ်လၢတၢ်ကဆူးဘၣ်တၢ်ကဝီၤတံၢ်ဃာ်အီၤသ့ၣ်တဖၣ်န့ၣ် ဃ့ဝဲဒၣ်တၢ်မၤစၢၤဘျီန့ၣ်ဒီး ဖဲန့ၣ်န့ၣ် တဲဝဲဒၣ်လၢ ပယီၤသုးမ့ၢ်ဖဲလဲၣ်တဒူၣ်လဲၣ်တဲတဘၣ်ဘၣ် ခးစၢၤအသုဝဲနီၤ လၢကျိဖးဒိၣ် 120 မမန့ၣ် ခးလီၤဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်အိၣ်တၢ်အလီၢ်န့ၣ် အထံၣ်တဘျုးဆံညါ တဲဝဲဒၣ်ဒ်န့ၣ်နီၤ. ကျိဖးဒိၣ်သ့ၣ်တဖၣ်လီၤတဲာ်န့ၣ်ဒီး မ့ၣ်အူအီၣ်ဝဲကဲၤထီၣ်ဝဲဒၣ်န့ၣ် ပှၤအိၣ်လၢယိၤကီၢ်သ့ၣ်တဖၣ်န့ၣ် ကွၢ်ကၠိဝဲဒၣ် ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ တဲဝဲဒၣ်ဒ်န့ၣ်. ဒီးဝံၤဘျီန့ၣ် တဲဝဲဒၣ်တုၤမ့ၢ်လၢခံခီခံကပၤလၢ ဝံသးစူၤ ခံခီခံကပၤလၢခးလီၤဝဲဒၣ်သးယံာ်ဝဲဒၣ် 2 နၣ်ရံၣ်နီၤ, 2 နၣ်ရံၣ်ဝံၤဘျီန့ၣ်နီၤ ပယီၤသုးန့ၣ် တဲဝဲဒၣ်စးထီၣ်ကဒီးဝဲဒၣ် တိခိၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢကညီ လၢလဲၤကဝီၤတံၢ်ဃာ်အီၤသ့ၣ်တဖၣ်န့ၣ် အအိၣ်ဝံၤဘျီန့ၣ် တဲဝဲဒၣ်ပယီၤသုးန့ၣ် စးထီၣ်ကဒီးဝဲဒၣ်တၢ်ဒုးလၢအသီတမံၤ သူဝဲဒၣ်ကဘီယူၤနီၤ helicopter လၢဘၣ်တၢ် ပကတဲဒ်လဲၣ် ကတီၤဃာ်ဝဲဒၣ်သးဒီးမျိာ်သၣ်သ့ၣ်တဖၣ်လၢ ကဘီယူၤ helicopter ခံဘ့ၣ်အလိၤန့ၣ်နီၤ ဟဲကၠီၤဃုာ်ဝဲဒၣ်ဒီးမျိာ်သၣ် ခးလီၤဝဲဒၣ်တၢ်ကဒီးနီၤ လၢကညီသုးအတၢ်ပၢတၢ်လီၢ်တကပၤန့ၣ်. အဃိသတးန့ၣ် တဲဝဲဒၣ်ခံခီခံကပၤလၢာ်န့ၣ် ခးလီၤဝဲဒၣ်သးခံခူၣ်ဘးလီကယၢ်လီၤတဲဝဲနီၤ ဖဲတၢ်ဆၢကတီၢ်ဖဲမုၢ်ဃ့ၢ်လီၤ 4 နၣ်ရံၣ်ဆူအမဲာ်ညါန့ၣ်နီၤ. ဒီးလၢကညီသုးတကပၤန့ၣ် တဲဝဲဒၣ်ဒ်အံၤနီၤ ကညီသုးတကပၤန့ၣ်ဒီး အသုဝဲသ့ၣ်တဖၣ်န့ၣ် ခီနီၤသူဝဲဒၣ် ကျိခးမတၤဒ်လဲၣ် တသူတတဲဒုတတဲဝဲဒၣ်လၢကျိခးကဘီယူၤဘၣ်. ယိၤသူတၢ်ကတိၤတဲဝဲဒၣ် โดยทหารกะเหรี่ยงได้ตอบโต้กลับด้วยการใช้ปืนกลหนัก တၢ်လၢ ปืนกลหนัก န့ၣ် မ့မ့ၢ်ကျိစဲးန့ၣ် ကျိစဲးလၢအချံဒိၣ်လၢအမိၢ်ပှၢ်ဒိၣ်ကန့ၣ်မးနီၤ တတဲဒုတတဲဝဲဒၣ်လၢကျိခးကဘီယူၤဘၣ် ဒ်သိးဒ်ယတဲန့ၣ် ခးဝဲဒၣ်နီၤ ပယီၤအ helicopter ခံဘ့ၣ်န့ၣ်နီၤ ခးထီၣ်ဝဲဒၣ်ထုးထုးထုးဘၣ်ဒုတဘၣ်ဒုတဲတဘၣ်ဘၣ် ဘၣ်ဆၣ်န့ၣ်ဒီး မ့ၢ်ဘၣ်န့ၣ် ဆိကမိၣ်လၢတၢ်ကစီၣ်ကကွဲးဒၣ်လၢၤဘၣ်မးနီၤ ခးတြီဆၢဝဲဒၣ် ပယီၤအ helicopter ခံဘ့ၣ်န့ၣ်နီၤ အပတီၢ်တုၤဒၣ်လဲာ်လၢတဲဝဲဒၣ် ယိၤတၢ်ကစီၣ်ကွဲးဝဲဒၣ် จนเกิดปะทะกันอย่างดุเดือด จนเฮลิคอปเตอร์ทั้งสองลำต้องบินล่าถอยออกจากแนวปะทะ နီၤ အပတီၢ်တုၤလၢတဲဝဲဒၣ်ပယီၤအ helicopter ခံဘ့ၣ်န့ၣ် တိလီၤဝဲဒၣ်သးဒီးကညီအကျိနီၤ လၢအဒိၣ်လၢတၢ်ခးတြီဆၢအီၤန့ၣ် အသုဝဲကဘီယူၤခံဘ့ၣ်န့ၣ် တူၢ်ဝဲဒၣ်တန့ၢ်လၢၤဘၣ်နီၤ ဘၣ်ဂုၤကဒါက့ၤအလီၢ်ခံ ဟးယံၤထီၣ်ကွံာ်ဝဲဒၣ်လၢတၢ်ဒုးအ area အပူၤန့ၣ်လီၤ. တဲဝဲဒၣ်ဒ်န့ၣ်နီၤ အဃိသတးန့ၣ် တဲဝဲဒၣ်လၢ တၢ်ခးလိာ်သးတဘျီညါအံၤန့ၣ်နီၤ ယိၤတၢ်ကစီၣ်တဲဝဲဒၣ်လၢကျိချံသ့ၣ်တဖၣ်န့ၣ် ဟဲလီၤတဲာ်ဝဲဒၣ် လၢယိၤကီၢ်နီၤ တယာ်တဘၣ်ဘၣ် မ့ၢ်ဖဲလဲၣ်တကပၤလဲၣ် အကျိချံန့ၣ်လီၤ. ယဆိကမိၣ်သးကမ့ၢ်လၢပယီၤအကျိချံလီၤ. အဝဲန့ၣ် တမ့ၢ်ပတဲဆူးတဲဆါပယီၤဘၣ်, တၢ်အသုဝဲအိၣ်လၢန့ၣ်တပၤခးဃီၤဝဲဒၣ်ဒီး ပဝဲဒၣ်ပအိၣ်လၢယပၤပခးကၠိဃီဒီး အလဲၤသးတသ့ဘၣ် လၢပှၤကညီအကျိချံကလီၤတဲာ်လၢယပၤန့ၣ် န့ၢ်ဂံၢ်ဒုးန့ၢ်ဂံၢ်ယၤတခါလၢတဲဝဲ ပယီၤအ helicopter ခံဘ့ၣ်န့ၣ် ဟဲဆဲးလဲၣ်ဆဲးဘူးသး ဟဲခးလီၤတၢ် တတဲာ်တတီၤလီၤ. ပှၤတြီဆၢကဒါက့ၤအီၤကျိချံလၢအဒိၣ်သ့ၣ်တဖၣ်န့ၣ် ယဆိကမိၣ်သးမ့မ့ၢ်ကျိချံလၢအဒိၣ်ဒုးကမ့ၢ်တဒူၣ်ဃီဖဲ ယလဲၤပှၤဒုးကွၢ်ယၤလၢတဲပူၤဒုးန့ၣ်လီၤ. ယဆိကမိၣ်သးအချံဒုး ကဘၣ်တထါတထါဘျဲၣ်ညါကကျိချံဆၢန့ၣ် န့ၢ်ဂံၢ်လီၤ. အဝဲမ့ၢ်ဘၣ်ပှၤကညီတဆိကမိၣ် တဲတကုာ်တဲတကုာ်ထူလီၤ. တၢ်တခါန့ၣ် ဒ်ယဆိကမိၣ်လၢပှၤကသူလၢခးကဘီယူၤလီၤ. ယတဲညီလိၤ ယတဲညီလိၤတၢ်မတၤပတအဲၣ်ဒိးပာ်ဖျါခဲလၢာ်ဘၣ်. အဃိသတးဒီး အပတီၢ်တုၤဒၣ်လဲာ်လၢပယီၤအ helicopter ခံဘ့ၣ်န့ၣ် ကနၣ်ဝဲ အမိၢ်တလိၤဘၣ် မ့ၢ်အိၣ်ယံာ်ယံာ်ဒုးကပာ်ကထူၣ်ဖျိ အဃိသတးအဝဲဒံကွံာ်ဝဲဒၣ်လၢတၢ်လီၢ်အဂၤန့ၣ်လီၤ. ကဲလၢအဂၤတကပၤဃီဒီးန့ၣ်ဒီး တဲဝဲဒၣ် သဝီသးပှၢ်လၢမဲၢ်ကိက့ သဝီလၢယိၤကီၢ်တကပၤန့ၣ်ဒီး တဲဝဲဒၣ်တၢ်ခးလိာ်သးတၢ်တနံၤညါအံၤ မ့ၢ်ဝဲဒၣ်တၢ်ခးလိာ်သးလၢဖးဆူၣ်တနံၤညါ. ဘၣ်မနုၤဃိသတးလဲၣ် လၢအပူၤကွံာ်န့ၣ် တဲဝဲခံခီခံကပၤလၢာ်န့ၣ်ဒီး အိၣ်ဘှံး နီၢ်တၢ်တသီၣ်တၢ်တသဲလၢၤဘၣ် ဒိၣ်ဒိၣ်မုၢ်မုၢ်ယါန့ၣ် လၢအလါလံ တဲဝဲဒၣ်ဒ်န့ၣ်. ဘၣ်ဆၣ်နာ်ကဒီး မ့ၢ်တၢ်ဖဲမဟါတနံၤဒုး တဲဝဲဖးန့ၣ်လီၤ. ပှၤသဝီဖိသ့ၣ်တဖၣ်စ့ၢ်ကီး တဲဝဲနၢ်ဟူဝဲဒၣ်ကျိ နီၢ်ဒီးမ့ၣ်ပိၢ်သ့ၣ်တဖၣ်န့ၣ် သီၣ်နီၢ်လီၤတံၢ်လီၤဆဲးဂ့ၤမး သီၣ်ဆးကိးဖျၢၣ်ဒဲး တဲဝဲဒၣ်ဒ်န့ၣ်. အဃိသတးန့ၣ်ဒီး ပှၤအိၣ်လၢသဝီဖဲမဲၢ်ကိက့သ့ၣ်တဖၣ်န့ၣ် အပတီၢ်တုၤဒၣ်လဲာ်လၢအသုဝဲသ့ၣ်တဖၣ်န့ၣ် ကဘၣ်ကတဲာ်ကတီၤဃာ်အသး ကဝံထီၣ်ထီၣ်ဝံထီၣ်မး ကထွဲကဒီးလီၤ တဲဝဲ. ကဘၣ်စံၣ်ပဒ့ၣ်အသးလီၤ. ဘၣ်မနုၤဃိသတးလဲၣ် တၢ်ကျိချံဟဲလီၤတဲာ်လၢပှၤဒုးတၢ်ဘၣ်ပှၤယိၤကီၢ်တမုာ်ဘၣ်စ့ၢ်ကီး အဃိသတးန့ၣ်ဒီး အဝဲဒၣ် လၢကျိချံအတၢ်လီၤတဲာ်တဘျီညါအံၤန့ၣ် ယိၤတၢ်ကစီၣ်တဲဝဲဒၣ်လၢ มีชาวบ้านถูกลูกหลงได้รับบาดเจ็บอย่างน้อยสามคน ပှၤသဝီဖိန့ၣ် ဘၣ်ဒိဘၣ်ထံးဝဲဒၣ်သၢဂၤ လၢကျိချံတၢ်ဟဲလီၤတဲာ်လၢအံၤတကပၤအံၤန့ၣ်လီၤ. အဝဲန့ၣ်ဒီး တၢ်ဘံၣ်တၢ်ဘၢလၢယိၤကီၢ်ဖဲဝ့ၢ်မဲၢ်ဆီးအတၢ်ပၢတကပၤန့ၣ် ခဲခါအံၤတဲဝဲအသုဝဲသ့ၣ်တဖၣ်အိၣ်ဒီး တၢ်ကွၢ်ထံ တၢ်ပဲာ်ထံ ပကတဲဒ်လဲၣ် တၢ်အိၣ်ကတဲာ်ကတီၤဃာ်သးမ့ၢ်နီၤ လၢ 24 နၣ်ရံၣ်အတီၢ်ပူၤလီၤ. အခီပညီဘၣ်အိၣ်ခိးကွၢ်ဝဲဒၣ် တၢ်အိၣ်သးသ့ၣ်တဖၣ်န့ၣ် တဲာ်နံၤတဲာ်နၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲန့ၣ်ဒီးလၢ ไทยรัฐออนไลน์ တကပၤန့ၣ် ကွဲးဝဲဒၣ်ပကနၣ်မုာ်တမျိုးနီၤက့ၤ, လၢ KIC န့ၣ် ကွဲးဝဲဒၣ်ပကနၣ်မုာ်တမျိုးက့ၤ, အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တခါဃီ, ဘၣ်ဆၣ်နာ်က့ၤဒီးလၢတၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ် တဂၤတမံၤတဂၤတမံၤ, အခဲလၢာ်န့ၣ်ဒုးအလီၤပလိာ်လိာ်သး ဘၣ်ဆၣ်နာ်က့ၤဒီးန့ၣ်ဒီး အဆှဲးအဒ့သ့ၣ်တဖၣ်န့ၣ် တလီၤဂာ်လိာ်သးခဲလၢာ်ဘၣ်န့ၣ်လီၤ. အဃိသတးဒီးအဝဲအံၤ ไทยรัฐออนไลน์ အတၢ်ကစီၣ်ပာ်ဖျါဝဲဒီးယဒုးသ့ၣ်ညါ တမူတကိးသ့ၣ်တဖၣ် လၢပှၤကညီကျိာ်န့ၣ်လီၤ. ပာ်ဖျါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုးလီၤ.